ဂီၤနံၤဟါလၢအဂ့ၤ, ယပှၤကလုာ်ကညီဖိ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်, ထံဆၢကီၢ်ဆၢ ထံလီၢ်ကီၢ်ပူၤ ထံဂၤကီၢ်ဂၤလၢခူလၢဝ့ၢ်, ဒီးသးသယုၢ်ဘၣ်သု, ဒီးတတဲသကိးပတၢ်ဘၣ်ဒီးသုဖးယံာ်လံ, ဒီးကွဲမုာ်ဘၣ်သုလၢသုကဟဲဒိကနၣ်စ့ၢ်ကီး ပတၢ်သးသယုၢ်ဘၣ်သု, ဒီးပအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးပတၢ်ကွၢ်ပတၢ်ကနၣ်, ဒီးပကအိၣ်ဒီးတၢ်ပဲာ်ထံနီၤဖးတဆံးတက့ၢ်, ဒီးမ့ၢ်လီၤတူာ်လီၤတဲာ်, မ့ၢ်တလၢတပှဲၤမ့ၢ်ဂ့ၤ, ဒီးမ့ၢ်တလိၤဃီဒ်သိးသုတၢ်ထံၣ်သုတၢ်ဆိကမိၣ်ဒီး ဘၣ်ဒီးပဃ့ကညးလၢသုကကွၢ်ပာ်ဘၣ်ပတၢ်ဂံၢ်စၢ်ဘါစၢ်န့ၣ် မ့ၢ်ပတၢ်ဃ့ကညးန့ၣ်လီၤ. ဒီးတချုးလၢပလဲၤဒံးဆူတၢ်ပဲာ်ထံနီၤဖးဒံးဒီး သးအိၣ်ဆၢဂ့ၤဆၢဝါဘၣ်သုလၢသုကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ဘၣ်မုာ်သးဖှံ, မၤမုာ်အီၣ်ဝံၣ်ကၢပှ့ၤကၢကလံၤတဂၤကိးနီၢ်ဒဲး ဃူလိာ်ဖိးလိာ်လဲၤထီၣ်လဲၤထီန့ၣ် မ့ၢ်ပတၢ်မုၢ်လၢ်, ဒီးပတၢ်ဆၢထံၣ်ဒီးပတၢ်ဆၢနၢ်ဟူဒီးမ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးတၢ်လၢယအဲၣ်ဒိးတဲ, ဒီးဟ့ၣ်ခီဟ့ၣ်နီၤခဲန့ၣ် နီၣ်ဂံၢ်တၢတထံၣ်န့ၣ် တၢ်လၢယအဲၣ်ဒိးတဲန့ၣ်ဒီး ပက့ၤကွၢ်လၢတၢ်လံာ်ပရၢသ့ၣ်တဖၣ်ဟဲဖျါထီၣ်ဝဲဒၣ်တဘ့ၣ်ဘၣ်တဘ့ၣ်, ခီဖျိလၢပ KNU ခိၣ်နၢ်တနီၤထုးထီၣ်ဝဲဒၣ်, ဒီးဆှၢဝဲဒၣ်လၢကီၢ်ဆၣ် ကီၢ်ဆၣ်ဆှၢလီၤလၢ ကီၢ်ရ့ၣ်ကီၢ်ဆၣ်တဆီဘၣ်တဆီလၢကရူၢ်, လၢတဘၣ်အိၣ်ဒီးတၢ်ဆဲးကျိးဆဲးကျၢဒီပုၢ်ဒီဝဲၢ်လၢထံဂၤကီၢ်ဂၤဘၣ်မ့ၢ်ဂ့ၤဒီး, ဘၣ်ဃးလၢတၢ်တဲလီၤတၢ်လၢ social media လၢ တၢ်ဆဲးကျိးဆဲးကျၢဒီးထံဂၤကီၢ်ဂၤလၢတၢ်ကတဲလီၤလၢ social media မ့ၢ်ဂ့ၤန့ၣ်ဒီး တၢ်တဟ့ၣ်အခွဲးဘၣ်. ဒီးတၢ်မ့ၢ်ဟ့ၣ်အခွဲး တၢ်မ့ၢ်မၤဘၣ်ဖုးအီၤဒီး တၢ်ကဟံးအီၤဂ့ၢ်ဝီ, တၢ်ကမၤပျံၤမၤဖုးအီၤန့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ်ဒီး, ဒီးလၢလံာ်ပရၢခါအံၤဟးထီၣ်တဘ့ၣ်ဘၣ်တဘ့ၣ်န့ၣ်ဒီး ယသူကွၢ်ကဒါက့ၤလၢထံဖိကီၢ်ဖိလၢထံလီၢ်ကီၢ်ပူၤ လီၤဆီဒၣ်တၢ်သုးက့ယဲၢ်အပူၤ, မုၢ်တြီၢ်ကီၢ်ရ့ၣ်လူၢ်သီကီၢ်ဆၣ်အပူၤဒီး ထံဖိကီၢ်ဖိတနီၤဒုဒီးတဲဝဲ သးတနၢ်ဟူလၢခိၣ်နၢ်တၢ်တဲတၢ်စ့ၢ်ကီးဘၣ်. ဒီးယတဲမ့ၢ်အတဲဝဲသုတဲပှၤတဘူၣ်ဘၣ်ဟး တဲသးတနၢ်ဟူဘၣ်. သးနၢ်ဟူဒၣ်တခါလၢ ဘၣ်ကတဲာ်ကတီၤသး မၤအီၣ်မၤအီမ့ၢ်ဝံၤဒီး ဘၣ်ပလီၢ်သးလၢ ကဘီတၢၢ်ကဘီယူၤဒုၣ်ဒါ ကသူဝဲဒၣ်ကဘီသူဘီယူၤန့ၣ်ဒီး ဒုးပလီၢ်ဝဲထံဖိကီၢ်ဖိတခါ ဒီးဒ်န့ၣ်အသိး ယအဲၣ်ဒိးတဲဘၣ်ဃးလၢလံာ်ပရၢအဂ့ၢ်တဘ့ၣ် ဒ်သိးယၤတဂၤအံၤတၢ်ပဲာ်ထံနီၤဖး, ဒီးပမ့ၢ်ထံဖိကီၢ်ဖိ ဒီးပဆၢထၢၣ်တ့ၢ်ဃုာ်ဒီးပသုးမုၢ်သံၣ်ဘိ အနံၣ် 76 နံၣ်အတီၢ်ပူၤ, ဒီးတၢ်လၢအမၤပျံၤမၤဖုးဒီးပဘၣ်ယိၣ်ဘၣ်ဘှီ လၢပထံဖိကီၢ်ဖိကဘၣ်တဲတၢ်မ့ၢ်ဂ့ၤ ကဘၣ်ဖံးဘၣ်မၤမ့ၢ်တၢ်သဘျ့တအိၣ်န့ၣ် ခီဖျိလၢမီၤစိရိၤ ဒီးပမ့ၢ်က့ၤကွၢ်က့ၤ ပခိၣ်ပနၢ်နီၤ အတၢ်ကွဲးတၢ် ဟ့ၣ်ခီဟ့ၣ်နီၤက့ၤအထံဖိကီၢ်ဖိသ့ၣ်တဖၣ်အံၤ ဖျါသးဒ်သိးမီၤစိရိၤအတၢ်မၤစ့ၢ်ကီးလီၤ. မ့ၢ်စ့ၢ်ကီးတၢ်မၤပျံၤမၤဖုးထံဖိကီၢ်ဖိတခါ, ဒီးပတဲလၢပဒုးမီၤစိရိၤလံဒီး ပထံဖိကီၢ်ဖိတၢ်ခွဲးတၢ်ယာ်တအိၣ်ဘၣ်, ပထံဖိကီၢ်ဖိ တၢ်ကဘၣ်တဲတဲတဘူၣ် တၢ်ဘၣ်ကိးကိးတဘူၣ်ဘၣ်ဒီး ပဖီၣ်ထီၣ်တၢ်စုကဝဲၤလၢပကဒီသဒၢပထံဖိကီၢ်ဖိသ့ၣ်တဖၣ်မ့ၢ်ဂ့ၤ, ဟီၣ်ခိၣ်ကပံာ်မ့ၢ်ဂ့ၤ, ဒီးလၢတၢ်မၤပျံၤမၤဖုးပထံဖိကီၢ်ဖိမ့ၢ်ဂ့ၤဒီး ပဖီၣ်ထီၣ်တၢ်စုကဝဲၤဒီး ပဒိးကိးလီၤသးလၢခိၣ်နၢ်, ပဃုထၢလိာ်ပသးလၢပကဲခိၣ်ကဲနၢ်လၢ ထံဖိကီၢ်ဖိတဟ့ၣ်ပှၤမဲဘၣ်, ပကဒဲကဒဲပကစၢ်ဃုထၢလိာ်ပသးဒီး အကတၢၢ်ပမ့ၢ်ကဲထီၣ်ကလီတၢ်မၤပျံၤမၤဖုး ကလီပထံဖိကီၢ်ဖိဒ်အံၤဒ်န့ၣ်ဒီး မ့ၢ်ပကိးမီၤစိရိၤခါ မ့ၢ်ဘၣ်ကိးဖဲလဲၣ်တဖုလဲၣ်ဒီး မ့ၢ်ပပၢၢ်ဆၢတၢ် မ့ၢ်ပပၢၢ်ဆၢမတၤတဖုလဲၣ်, ဒီးပကမၤတၢ်လၢမတၤအခွဲးအယာ်အဂီၢ်လဲၣ်ဒီး ယၤတဂၤအံၤတၢ်ပဲာ်ထံနီၤဖးန့ၣ် ပကဲမိၢ်ကဲပၢ်တနီၤဒီး ပကြၢးဆိကမိၣ်စ့ၢ်ကီးလၢပထံဖိကီၢ်ဖိအဂီၢ် ထီဘိဒ်သိးပတဲလံ ပှၤအပူၤကွံာ်ပတဲလံ တၢ်လၢပှၤမိၢ်ဒၢပှၤဒၢ ပှၤအိၣ်လၢဒၢလီၢ်အိၣ်ဒၣ်လဲာ် တၢ်မူတၢ်ကသါတၢ်ဟူးတၢ်ဂဲၤမ့ၢ်တဘၣ်လီၢ်ဘၣ်စးန့ၣ်ဒီး ဘၣ်တၢ်လဲၤဆဲးကွၢ်က့ၤအီၤလၢ ကသံၣ်သရၣ် လၢဖိသၣ်တဂၤတၢ်အိၣ်လၢဒၢလီၢ်ပူၤဟူးဂဲၤဝဲတသ့ဘၣ်န့ၣ် တဟူးဂဲၤဘၣ်လၢတၢ်ဂ့ၢ်မနုၤလဲၣ်ဒီး ဘၣ်တၢ်ဃုသ့ၣ်ညါက့ၤအီၤလၢသရၣ်သမါ, ဒီးဒ်န့ၣ်အသိး ပဟဲအိၣ်ထီၣ်ကီးလၢခိဒီး ဒိၣ်တုာ်ခိၣ်ပှဲၤဂီၢ်ဘျီဒီး တၢ်လၢအတကြၢးတဘၣ်ဒီး ပဘၣ်တဲကလီၤ. ပတဲတၢ်ခွဲးတၢ်ယာ်မ့ၢ်တအိၣ်ဘျီဒီး ပကဲထီၣ်ပှၤကညီတကလုာ်အံၤန့ၣ် နအိၣ်မူလၢဒူလၢၢ်ခိၣ်အံၤ တမ့ၢ်တၢ်ဘီၣ်တၢ်ညီလၢၤဘၣ်. ယၤတဂၤအံၤတၢ်ကွၢ်န့ၣ် တၢ်တမ့ၢ်ဘၣ်ဒီး ပကတဲအီၤတသ့လၢၤ, တၢ်တဘၣ်ဒီး ပတဲတသ့လၢၤ, တၢ်တဘၣ်ဒီး ပဘၣ်ပျံၤ, တၢ်ဘၣ်ဒီး ပဘၣ်ပျံၤခါဒီး ပကဲထီၣ်ထံဖိကီၢ်ဖိအံၤဒီး ပမ့ၢ်ပှၤ ထံဖိကီၢ်ဖိတကလုာ်အံၤဒီး လီၤဂာ်ဒီးပှၤသံလီၤ. နၢ်အိၣ်ဒီး နၢ်ဟူတၢ်တသ့, မဲာ်ချံအိၣ်ဒီးကွၢ်တၢ်တဖျါ, ကိာ်ပူၤအိၣ်ဒီးကတိၤတၢ်တသ့ဘၣ်ဒီး ပလီၤဂာ်ဒ်တၢ်ဂီၤဖိလီၤ. အဃိသတး ပကဲခိၣ်ကဲနၢ်ကဲမိၢ်ကဲပၢ်ဒီး ပကြၢးဆိကမိၣ်စ့ၢ်ကီးတၢ်လၢပထံဖိကီၢ်ဖိအဂီၢ် အဝဲန့ၣ်တၢ်တခါ ဘၣ်မနုၤလဲၣ် တၢ်ခံခါတခါ ဘၣ်မနုၤအဃိလၢ ပဘၣ်ကဲဘျုးစ့ၢ်ကီးလၢထံဖိကီၢ်ဖိအဂီၢ်လၢကျဲမနုၤလဲၣ်, ပတၢ်ဂံၢ်တၢ်ဘါဟဲခီဖျိလၢထံဖိကီၢ်ဖိ, ပသုးမုၢ်သံၣ်ဘိ ပဟံးထီၣ်လၢထံဖိကီၢ်ဖိ, တဘျီခါဒီးပကဲထီၣ်ထံဖိကီၢ်ဖိစ့ၢ်ကီးလီၤ. ဒီးပတဲလၢတၢ်ဆီၣ်တံၢ်မၤနၢၤ ပှၤလၢကလုာ်ဒူၣ်အသိးဒီး ပသ့တီခိၣ်ရိၣ်မဲတၢ်ဒီး ပတီခိၣ်ရိၣ်မဲတၢ်ဒီး ခီဖျိလၢပဒုၣ်ပဒါန့ၣ် မၤပျံၤမၤဖုးဝဲပထံဖိကီၢ်ဖိအဃိသတးန့ၣ် ပဝဲပဖီၣ်ထီၣ်က့ၤတၢ်စုကဝဲၤ ပဒိးဃုထၢလီၤပသးလၢပကဲခိၣ်ကဲနၢ်လၢပကတီခိၣ်ရိၣ်မဲပထံဖိကီၢ်ဖိ, တၢ်လၢပထံဖိကီၢ်ဖိ ဘၣ်ပျံၤဘၣ်ဖုးဒီး ပကကဲန့ၢ်အီၤ ဃိးကတီၤလၢအဂီၢ် အကတၢၢ်တၢၢ်ဒီး ပမ့ၢ်ကဲဂၤလီၤဒုၣ်ဒါဒီး မီၤစိရိၤလၢပထံဖိကီၢ်ဖိအဂီၢ်န့ၣ်ဒီး ပထံပကီၢ်ဘ့ၣ်န့ၣ် ကန့ၢ်အဆၢကတီၢ်ဖဲလဲၣ်န့ၣ်ဒီး နကိးလီၤဝံကိးလီၤမီၢ်န့ၣ် ထီဘိပတဲလံ နကိးဝံကိးမီၢ်န့ၣ် ဝံမီၢ်ဒွးဝဲတဘၣ်လၢၤဘၣ်. အဝဲန့ၣ်တၢ်တခါ ဒီးတၢ်ခံခါတခါန့ၣ် ပမ့ၢ်က့ၤကွၢ်က့ၤလၢ ပဒုၣ်ပဒါဂဲၤဝဲထံရူၢ်ကီၢ်သဲးခဲအံၤန့ၣ် ထီဘိပတဲလံ အတဲကီးဒၣ်လၢသးကဖီၣ်ဝဲဒၣ် KNU ခိၣ်နၢ်လၢအတၢ်တြီဝဲဒၣ် သးကဃုထၢဝဲဒၣ် ယိၤကီၢ်ပဝဲ KNU ခိၣ်နၢ်တြီဝဲဒၣ် သးကမၢ KNU ဖီၣ်သး, sorry, ကမၢပှၤလူၤဖီၣ်ဝဲ KNU ခိၣ်နၢ်, တၢ်ကျါန့ၣ်န့ၣ်ဒီး မ့မ့ၢ်ယၤတဂၤ ယတၢ်ပဲာ်ထံနီၤဖး ယတၢ်ကွၢ်ယတၢ်ကနၣ်ဒီး အကဲထီၣ်တၢ်လီၤနံၤဖးဒိၣ်တခါ, ဒီးမ့မ့ၢ်လၢပှၤဃ့ၢ်မ့ၢ်တဘျဲၣ်ယူၤမ့ၢ်တနုာ်ဒီး ကဲထီၣ်ဝဲ လၢအဂီၢ်ဒီးကဲထီၣ်ဝဲတၢ်လီၤကမၢကမၣ်တခါ မ့မ့ၢ်ယက့ၤကွၢ်က့ၤတၢ်အိၣ်သးခဲ ပခိၣ်ပနၢ်တနီၤန့ၣ် အဂဲၤလိာ်ကွဲထံရူၢ်ကီၢ်သဲးဒီးအသုးမုၢ်သံၣ်ဘိ ဂဲၤလိာ်ကွဲထံရူၢ်ကီၢ်သဲးဒီးအထံဖိကီၢ်ဖိ, အကျိမုၢ်ခံမ့ၢ်ကျီလိာ်သးကျဲသးဒီးဒုၣ်ဒါန့ၣ်ဒီး တဲသးကျိမုၢ်ခံတကျီဘၣ်, ဒီးအတဘါပျးဝဲဒၣ်ထံဖိကီၢ်ဖိလၢ ကအံၤကဘၣ်လီၤ. ဘၣ်ဆၣ်နာ်က့ နမ့ၢ်က့ၤကွၢ်က့ၤဒီး တၢ်ခိၣ်သ့ၣ်ခိၣ်ဘိန့ၣ် တၢ်လီၤတိၢ်လီၤဆီတအိၣ်နီတမံၤဘၣ်. ဘၣ်မနုၤပတဲတၢ်လီၤတိၢ်လီၤဆီတအိၣ်လဲၣ် နကွၢ်လၢအကွဲးထီၣ်လံာ်ကွဲးထီၣ်လဲၣ်လၢ သုးက့တဘ့ၣ်ဘၣ်တဘ့ၣ် ကရိၢ်တဘ့ၣ်ဘၣ်တဘ့ၣ် ကီၢ်ဆၣ်တဘ့ၣ်ဘၣ်တဘ့ၣ်လၢ ထံဖိကီၢ်ဖိအတၢ်ဆဲးသွဲၣ်လိာ်သး တသ့ဘၣ်, မ့ၢ်ဆဲးသွဲၣ်လိာ်သးလၢဘၣ်ဃးတၢ်တဲဝဲထံဂ့ၢ်ကီၢ်ဝီန့ၣ်ဒီး တူၢ်လိာ်ဝဲတသ့ဘၣ်. ဒီးအဃိသတးန့ၣ်ဒီး ဘၣ်မနုၤဃိဘၣ်တြီအထံဖိကီၢ်ဖိလဲၣ်. နထံဖိကီၢ်ဖိအနံၣ်ပှဲၤအံၤ ဘၣ်တၢ်မၤပျံၤမၤဖုးအီၤလၢသုးမီၤစိရိၤ, တၢ်သူတဲတဘူၣ် တၢ်ဝါတဲတဘူၣ်, တုၤလၢထံဖိကီၢ်ဖိအမဲာ်မ့ၢ်ကၠီၣ်သးမ့ၢ်အီဒံးဘျီန့ၣ် ပကဲမိၢ်ကဲပၢ်န့ၣ် ပကဘၣ်သးခု တၢ်တခါလၢ ဒ်ပှၤသးပှၢ်တဲလီၤ ပုၢ်မၤမ့ၢ်သ့ဝဲၢ်သးခုဝဲၢ်ကအီၣ်ကီပုၢ်ဘျုး, ဒီးပလုၢ်ပဖိပလံၤဒ်ဒီး ပဆၢမုၢ်လၢ်ကီးလၢပဖိပလံၤန့ၣ် ဒိၣ်လီၤသ့ဃူပှၤသ့ဆီၣ်ပှၤ, တၢ်တဘၣ်ဒီး တၢ်ဝံတနံၤဒီးကဘၣ်ဝံစဲးပှၤ, ယီၤတနံၤဒီးကဘၣ်ယီၤစဲးပှၤ, အီၣ်တနံၤဒီးကဘၣ်အီၣ်စဲးပှၤ ပကဲမိၢ်ကဲပၢ်ပတသးခုဧါ. ပထံဖိကီၢ်ဖိမ့ၢ်ဝဲမိၢ်ပၢ်လီၤ. ဒီးပတီခိၣ်ရိၣ်မဲအီၤ, တၢ်လၢအတဘၣ်ဒီးကမၤဘၣ်စဲးပှၤ, တၢ်လၢအတဂ့ၤကမၤဂ့ၤစဲးပှၤ ပတူၢ်လိာ်အီၤတသ့ဒီး ပမ့ၢ်မၤကလီတၢ်စုဆူၣ်ခီၣ်တကးလၢအဖီခိၣ်ကါအံၤဒီး မ့ၢ်ပမၤက့ၤမနုၤအတၢ်မၤလဲၣ်. အဃိသတးန့ၣ်ဒီး ပကဘၣ်ဆိကမိၣ်သကိးက့ၤအီၤလၢပကဲခိၣ်ကဲနၢ်တနီၤန့ၣ် ကွၢ်ထံဂၤထံဖိကီၢ်ဖိ အတၢ်တူၢ်ဘၣ်ခီၣ်ဘၣ်အံၤအနံၣ်ဆံးလဲၣ်70ဘျဲၣ် ဒီးထံဖိကီၢ်ဖိ တၢ်သူထံဖိကီၢ်ဖိတဲမ့ၢ်တဘူၣ် သီၣ်မ့ၢ်တဘူၣ် သဲမ့ၢ်တဘူၣ် တၢ်မ့ၢ်ဘၣ်မၤပျံၤမၤဖုးက့ၤကလီလၢ ခိၣ်လၢနၢ်ကါအံၤန့ၣ်ဒီး ပထံပကီၢ်ဘ့ၣ်အံၤဒ် တမ့ၢ်တၢ်ညီလၢ ခါဆူညါအဂီၢ်ဘၣ် ယၤတဂၤယတၢ်ကွၢ်န့ၣ် အဃိသတးန့ၣ် ပမ့ၢ်က့ၤကွၢ်ခဲအံၤန့ၣ်ဒီး ဒ်သိးပတဲမ့ၢ်က ဒုၣ်ဒါကဖီၣ်ဝဲဒၣ် KNU ခိၣ်နၢ် မုၢ်လၢ်ဒီးတဂ့ၤ ဘၣ်မနုၤတဲမုၢ်လၢ်ဒီးတဂ့ၤလဲၣ်. တၢ်သ့ၣ်တဖၣ်န့ၣ်ဒီး မ့မ့ၢ်ယၤတဂၤယကနၣ်ဒီးယတၢ်ပဲာ်ထံနီၤဖးန့ၣ် မ့ၢ်အကမၣ်သ့ၣ်ညါဘၣ်. မ့ၢ်ကမၣ်ဒီးဝံသးစူၤ ယက့ၤကွၢ်န့ၣ် ခိၣ်နၢ်တနီၤဘၣ်တဲလၢတမၤသကိးဒီးဒုၣ်ဒါဘၣ်န့ၣ်ဒီး အကျိမုၢ်ခံ သးကကျီလိာ်သး အကျီလိာ်သး ပတဲသ့လီၤ. အိၣ်ဒၣ် တဲတကိးဘၣ်တၢ်ဒီးဒုၣ်ဒါဒီး အိၣ်ဒၣ်ဒုၣ်ဒါကမၤဝဲဒၣ်မ့ၢ်လဲၤလၢ ထံဖိကီၢ်ဖိအဘၢၣ်စၢၤဒီး အဝဲသ့ၣ်ကမၤမ့ၢ်လဲၤထံဖိကီၢ်ဖိဘၢၣ်စၢၤလီၤ. အနီၢ်ကီၢ်ဃီနက့ၤကွၢ်ခီလၢ ယိၤကီၢ်ဝဲတၢ်ဃုထၢခဲစၢၣ် ဆ့ပျိၢ်ကဘၣ်ဖျါထီၣ်ဂီၤဂီၤ တၢ်လဲၤမူခိၣ်နဒဲမ့ၢ်လွဲန့ၣ် အဝဲန့ၣ်တၢ်ဝဲန့ၣ်တလွဲဘၣ်. တၢ်လၢဒုၣ်ဒါန့ၣ် နဆိကမိၣ်တဂ့ၤ အပခိၣ်ပနၢ်အံၤ တနီၤနီၤန့ၣ် တဲသးတမၤသကိးဘၣ် ကတၢၢ်ကတၢၢ်န့ၣ် ဒုၣ်ဒါဒိထီၣ်တၢ်ဂီၤန့ၣ် နကွၢ်ဖျါထီၣ်လံ နူဆဲးလိာ်သးဒီးဒုၣ်ဒါလံ. အဃိသတးန့ၣ်ဒီး ပာ်သူၣ်ပာ်သးသကိးက့ၤအီၤ ထံဖိကီၢ်ဖိသ့ၣ် သုးမုၢ်သံၣ်ဘိသ့ၣ်လၢအဒုးတၢ်ယၤတၢ်သ့ၣ်တဖၣ်အံၤန့ၣ်လီၤ. သုးမုၢ်သံၣ်ဘိဒုးတၢ်န့ၣ် တဒုးတၢ်လၢပှၤတဂၤဂီၢ် ဒုးတၢ်လၢထံဂီၢ်ကီၢ်ဂီၢ် ဒ်သိးကန့ၢ်ထံသဘျ့ကီၢ်သဘျ့အဃိ, ဘၣ်ဟ့ၣ်လီၤဝဲအသးသမူ ဘၣ်ဟ့ၣ်လီၤဝဲအကပၢၤကဝါ ဘၣ်ပာ်တ့ၢ်ဟံၣ်ဖိဃီဖိထီဘိပတဲလံ ပဘၣ်ဆိကမိၣ်က့ၤကီးတၢ်လၢပသုးမုၢ်သံၣ်ဘိအဂီၢ် ဒီးပထံဖိကီၢ်ဖိအဂီၢ်, ပမၤတၢ်ဒီးပထံဖိကီၢ်ဖိ, အတဘၣ်ထံဖိကီၢ်ဖိတဲပှၤတၢ်ခွဲးတၢ်ယာ်မ့ၢ်တအိၣ်ဘၣ်, အတလိၣ်ဘၣ်ထံဖိကီၢ်ဖိထိၣ်လိၣ်မ့ၢ်တသ့ဘၣ်န့ၣ်ဒီး, ပမၤတၢ်လၢမတၤအဂီၢ်လဲၣ်န့ၣ်ဒီး ပကပာ်သူၣ်ပာ်သးသကိးက့ၤ ပကဲခိၣ်ကဲနၢ်အံၤနီၤ, ယၤတဂၤအံၤတၢ်ကွၢ်, အဝဲန့ၣ်ဒီးတၢ်တဘီ ဒီးပမ့ၢ်က့ၤကွၢ်က့ၤ အပူၤကွံာ်ယတဲလံတၢ်ကတိၤ, ပှၤသးပှၢ်တဲဒၣ် ဘၣ်လီၤန့ၣ်ဒီး ဟီၣ်တဂ့ၤ အီၣ်ဘၣ်န့ၣ်နံၤတဂ့ၤ. အပူၤကွံာ် ဘၣ်မနုၤဃိယတဲတၢ်ကတိၤဝဲန့ၣ်လဲၣ်န့ၣ် ပှၤသးပှၢ်ကတိၤတ့ၢ်လၢပျၢၤလၢကစၢၢ်လၢတပတချုးအိၣ်ဖျဲၣ်လံၤလံၤ ဒီး ပက့ၤကွၢ်ဖဲ လ့က့ၣ်ကီၢ်ဖဲန့ၣ်ဂ့ၤ ပသုးက့ဃုက့ၤသုးက့နွံအကလၢၤ, ဒ်သိးတၢ်လီၢ်တတီၤဘၣ်တတီၤလၢပကိးထီၣ်မ့ၢ်ထံတပျၢၤဧါ, မ့ၢ်ချၢၣ်လီၤတဲာ်ဒ့ဧါ, ချၢၣ်လီၤစဲဧါ, ချၢၣ်လီၤတဲာ်ဧါ, ချၢၣ်လီၤမုၢ်လီၤ. တၢ်လီၢ်တတီၤတီၤလၢ ပက့ၤကွၢ်လၢသုးခိၣ်ဒးဘီလၢညါဟူးဂဲၤ, သုးခိၣ်အဲၣ်စ့ဝါသ့ၣ် တၢ်လီၢ်တတီၤဘၣ်တတီၤန့ၣ် ဒီးဖဲမၤန့ၢ်ဝဲခါန့ၣ်ဒီး ကိးပသူဂ့ၤမး, KTLA ဒုးတၢ်ဖဲလဲၣ်, KTLA ဒုးဖဲလဲၣ်, ထီၣ်န့ၢ်စခါပှ့ၤတီၤလဲၣ်, ထီၣ်န့ၢ်စခါပှ့ၤလိာ်လဲၣ်. အဃိသတးန့ၣ်ဒီး အပူၤကွံာ်န့ၣ် တၢ်ကတိၤဝဲန့ၣ် ယဟ့ၣ်အဒိတဘျီလၢထံမူခံကၠိခါန့ၣ်, ပှၤလူၤမ့ၢ်အဒုၣ်ဒါန့ၣ် ပှၤလူၤအီၤဒီးထွံၣ်လူၤအီၤဒီးထီၣ် ဒုၣ်ဒါစံၣ်ညါဒၣ်တအီၣ်ဘၣ်အီဘၣ်လီၤ ဟဲက့ၤဟ့ၣ်လီၤအသးလၢညါပအိၣ်လၢလိၣ်ပူၤန့ၣ်, ဟဲက့ၤညါ 50 60 ဟဲက့ၤဖျိးဒီးပိာ်မုၣ်ပိာ်တၢ်ပာ်လီၤသးလၢကဲပိာ်တၢ်ဒီး သုးဒီးပျီၣ်လဲက့ၤလီၤသးလၢပှၤဝံတၢ်ဖိ ပိာ်တၢ် ဟဲက့ၤဟ့ၣ်လီၤသးဒီဒူၣ်ဒီထၢဒီးပှၤလူၤဒီဒူၣ်, ဖဲန့ၣ်ခါဒီးပှၤကညီတၢ်ဒဲစုပှီၢ်ခီၣ်န့ၢ်အီၤအိၣ်န့ၣ်ပျီၢ်ကဒီး, အဆၢကတီၢ်ဘၣ်ထံးဒုၣ်ဒါလူၤကဒါက့ၤအထံၣ်န့ၣ် အထဲလီၤလူၤမးကူၣ်ထီၣ်တချုးဘၣ်. အဃိသတးန့ၣ်ဒီး ဘၣ်မနုၤဃိပတဲကလဲၣ် အီၣ်ဘၣ်န့ၣ် နံၤတဂ့ၤ ဘၣ်လီၤန့ၢ်ဟီၣ်တဂ့ၤ, ပာ်ဒိၣ်သးလၢ တၢ်မၤနၢၤတဂ့ၤ, တၢ်မၤနၢၤန့ၣ် မ့တမ့ၢ်ဘၣ်လၢ တၢ်တ့လီၤနၤပာ်လီၤနၤတဂၤန့ၣ် ဟ့ၣ်စိဟ့ၣ်ကမီၤဟ့ၣ်ခွဲးဟ့ၣ်ယာ်နၤဘၣ်န့ၣ်ဒီး နမၤနၢၤတၢ်တသ့ဘၣ်. ပဒုၣ်ပဒါခဲအံၤ ထီဘိပတဲလံအလီၢ်ဃံၤခဲအံၤန့ၣ် တမ့ၢ်လၢ နဘူၣ်နတီၢ် တမ့ၢ်လၢယဘူၣ်ယတီၢ်, တမ့ၢ်လၢနနီၣ်ဂံၢ်နီၣ်ဒွးအါ နတၢ်စုတၢ်ဝဲၤဂ့ၤအဃိဒီးနမၤနၢၤအီၤမ့ၢ်ဘၣ်. နဘၣ်သ့ၣ်ညါလၢတၢ်တဘၣ်ထူသး တၢ်ဘၣ်ယွၤသး တၢ်ဘၣ်တၢ်တီတၢ်လိၤအသးအဃိ နမၤနၢၤအီၤဒီး အဆိကတၢၢ်န့ၣ် နဘၣ် ကဒဲကဒဲနဘၣ်စံးထီၣ်ပတြၢၤ တၢ်ဘၣ်တ့ကစၢ်ဒီး ကဒဲကဒဲနကဘၣ်ဃူလိာ်ဖိးလိာ်, ဒီးအဲၣ်လိာ်ကွံလိာ်သး ဒိသူၣ်ဒိသးလိာ်သး, အန့ၣ်မးဒီး ပှၤကညီဖိန့ၣ်ဒီး ခါဆူညါဒီးတၢ်မၤနၢၤကဒိၣ်ဒီး မ့မ့ၢ်က့ၤဆၢတၢ်ခဲန့ၣ် အပူၤကွံာ်ပတဲန့ၣ် ကိးလံ KTLA မၤထီၣ်စခါပှ့ၤဖျၢၣ်လဲၣ် မၤန့ၢ်ကျိဆံးအါလဲၣ် ပာ်ဖျါထီၣ်ကဒီးတၢ်စုတၢ်ကဝဲၤ နမၤဒ်လဲၣ်ဒ်လဲၣ်န့ၣ် နတၢ်သ့ၣ်ညါမ့ၢ်တအိၣ်ဘၣ်န့ၣ်ဒီး မ့ၢ်ဒၣ်ပှၤဟးဂီၤဖိအတၢ်မၤလီၤ. အကတၢၢ်ကတၢၢ်န့ၣ်ဒီး တၢ်လၢာ်လီၤသ့ၣ်တဖၣ်န့ၣ် ဒုၣ်ဒါတပာ်တၢ်နီတမံၤ အကတၢၢ်န့ၣ် ဒုၣ်ဒါကမၤက့ၤတၢ်လီၤ. နကွၢ်ခဲအံၤန့ၣ် လ့က့ၤကီၢ်တၢ်လီၢ်တတီၤအံၤတီၤန့ၣ် ဒုၣ်ဒါဟဲဟံးန့ၢ်က့ၤ အၡါလါကျဲမၠးဝ့ၤဒံးန့ၣ် ပက့ၤကွၢ်လၢတၢ်ကစီၣ်ပာ်ဖျါဝဲန့ၣ်ဒီး ဒုၣ်ဒါဟဲက့ၤနုာ်လီၤက့ၤပှဲၤပှဲၤလံ. အဝဲန့ၣ်တၢ်တခါလၢပတဲလံ, အီၣ်ဘၣ်န့ၣ် နံၤတဂ့ၤ ဘၣ်လီၤန့ၢ်ဟီၣ်တဂ့ၤနီၤ. ခီဖျိလၢပပှၤကညီန့ၣ်ဒီး ပထံၣ်ဆံးပဒုၣ်ပဒါ, ပထံၣ်ဆံးပဒုၣ်ပဒါဟီန့ၣ်ဒီး တထဲပထံၣ်ဆံးပဒုၣ်ဒါ ပဒဲကဒဲဟီန့ၣ် ပထံၣ်ဆံးလိာ်သး, ပအိၣ်ပိာ်တလိာ် ပဒဲဒုအိၣ်လၢန့ၣ်တက့ၢ်လၢန့ၣ်ခီ, ထံၣ်ဒိၣ်လီၤသးဒိၣ်န့ၢ်ဒံးကဆီအဃိသတးန့ၣ်ဒီး တၢ်ဒိၣ်န့ၢ်အီၤကသ့ၣ်ဒိၣ်လၢ တၢ်ဒိၣ်န့ၢ်အီၤကဆီဒိၣ်ဒီး အကတၢၢ်ကတၢၢ်မးလဲၣ် အကတၢၢ်န့ၣ်ဒီး မ့ၢ်ဒၣ်တၢ်တခါလၢ အက့ၤမၠးမတၤလဲၣ် က့ၤမၠးဒၣ်ဒုၣ်ဒါလီၤ. အဃိန့ၣ်ကညီဖိပာ်သူၣ်ပာ်သးတကီၢ်တ့ၢ် ဒီးတၢ်ကတိၤလၢ ခံကတဖျၢၣ်လံ ပှၤသးပှၢ်ကတိၤဒိဝဲဒၣ် တၢ်ကတိၤအိၣ်ဝဲဒၣ်လၢ မ့ၢ်ကလၢပတဲမ့ၢ်န့ၣ် ဘၣ်အီၣ်ဘၣ်န့ၣ်ဟီၣ်တဂ့ၤ, တအီၣ်ဘၣ်န့ၣ်ဟီၣ်တဂ့ၤ ဘၣ်လီၤန့ၢ်နံၤတဂ့ၤ, အီၣ်ဘၣ်န့ၣ်နံၤတဂ့ၤ ဘၣ်လီၤန့ၢ်ဟီၣ်တဂ့ၤ, ဒီးပကသ့ၣ်ညါလီၤ. တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် နသးခုအလီၢ်တအိၣ်ဘၣ်, ဒီးနတၢ်ဃူတၢ်ဖိးမ့ၢ်အိၣ်န့ၣ် ဒုၣ်ဒါဒီးပထံၣ်ဒိၣ်အလီၢ်တအိၣ်စ့ၢ်ကီးဘၣ်. ပထံၣ်ဆံးပဒုၣ်ပဒါန့ၣ် ပတၢ်ဃူတၢ်ဖိးကဘၣ်အိၣ်, ပတၢ်ဃူတၢ်ဖိးတအိၣ်ဘၣ်န့ၣ် ပထံၣ်ဆံးဒုၣ်ဒါန့ၣ် မ့ၢ်ဒၣ်တၢ်ခါလၢကျဲကမၣ်လၢပဂီၢ်လီၤ. ပာ်သူၣ်ပာ်သးတကီၢ်တ့ၢ်နီၤ. အဃိသတးန့ၣ်ဒီး ပှၤသးပှၢ်ကတိၤဒိဒၣ်နီၤ, ပှၤဖှီၣ်န့ၣ်တအိၣ်ဒီးအသုးဘၣ်, ပှၤကဲဒိၣ်န့ၣ်တအိၣ်ဒီးအစၢၤဘၣ်. အဃိသတးန့ၣ်ဒီး ဘၣ်မနုၤဃိယတဲလဲၣ်, နမ့ၢ်က့ၤကွၢ်ပှၤကညီတဂၤအတၢ်ကတိၤအိၣ်ဝဲဒၣ်တဖျၢၣ်လၢ ဝံၤအီၣ်တၢ်လၢအစုပျၢ် ခီတၢ်လၢအစုပျၢ်, ပှၤကညီတဂၤတၢ်လၢ်ဖိလၢတၢ်ဟ့ၣ်သါအီၤန့ၣ် နတသ့ၣ်ညါဘၣ်. အဒိၣ်ထီၣ်အဆၢကတီၢ်, ကဲဒိၣ်ထီၣ် ပှၤကညီန့ၣ်ကဲဒိၣ်လၢမူတကိးအိၣ် ဖှီၣ်လီၤလၢမူတကိးအိၣ်, အဃိန့ၣ်ဒီးပကပာ်သူၣ်ပာ်သးသကိးက့ၤအီၤနီၤ ကညီဖိသ့ၣ်, တၢ်လၢပအဲၣ်ဒိးတဲသုန့ၣ် ပဆၢမုၢ်လၢ် ပဆၢထံၣ်ဘၣ်လၢပပှၤကလုာ်န့ၣ် ဃူလိာ်ဖိးလိာ်, သုတအိၣ်ဒီးတၢ်မဲာ်သူမဲာ်ဂီၤတဂ့ၤ ဒီးသုတအိၣ်ဒီးတၢ်ဆီၣ်တံၢ်မၤနၢၤ အထံဖိကီၢ်ဖိတဂ့ၤနီၤ, ထံဖိကီၢ်ဖိန့ၣ် တၢ်ဘၣ်တဲန့ၣ်ကတဲဒၣ်ဝဲ, ဒီးကနၣ်ကွၢ်တၢ်မ့ၢ်ဘၣ်ဒီးဟံးန့ၢ်တၢ်မ့ၢ်ကမၣ်ဒီးတဲာ်ကွံာ်, ပှၤခိၣ်သ့ပုၢ်န့ၣ်ဒီးကဘၣ်ပှ့ၤအခိၣ်, ပမဲာ်သ့ပျၢ်န့ၣ်ကဘၣ်ပျၢ်မဲာ်လီၤ. ပှၤမဲာ်ခိၣ်သ့ပုၢ်ဒီးပှ့ၤအခိၣ်ဒီးတၢ်တြီ တၢ်ကီတၢ်ခဲ သ့ပျၢ်မဲာ်ဒီးပျၢ်မဲာ်ကဲထီၣ်တၢ်ကီတၢ်ခဲဒီး ဆိကမိၣ်ဒီးကွၢ်ကညီဖိသ့ၣ်နီၤ. ယတၢ်တဲလၢတအါတဂၤလၢနၣ်ရံၣ်လၢယတၢ်ဟ့ၣ်ခီအံၤနီၤအံၤ ယဆၢမုၢ်လၢ်ဒီး တၢ်လၢယမိၣ်န့ၢ်သးလီလၢယတဲခဲအံၤန့ၣ် ယတဆၢထံၣ်လၢၤလၢယပှၤကလုာ်န့ၣ် မၤနၢၤအီၣ်ဃီၣ်အထံဖိကီၢ်ဖိဒိၣ်စိဒိၣ်ကမီၤလၢ အပှၤကလုာ်အဖီခိၣ်ဘၣ် မ့မ့ၢ်တခီဒီး မၤတၢ်ခဲလၢာ်န့ၣ်မ့ၢ် တၢ်ကယူးယီၣ်ပာ်ကဲအီၤလၢဒုၣ်လၢဒါဒီး အပှၤကလုာ်န့ၣ် ကမ့ၢ်ပှၤလၢအဟ့ၣ်လၤဟ့ၣ်ကပီၤန့ၣ်တက့ၢ်နီၤ. မ့မ့ၢ်တခီဒုၣ်ဒါဒီး ဒုၣ်ဒါဒီးပာ်ဝဲဒ်တံၤသကိးပှၤကလုာ်ဟီဒီး တပာ်ဝဲလၢအတံၤသကိးဘၣ် တပာ်ဝဲလၢအကလုာ်ဘၣ် ပာ်ဝဲလၢအဒုၣ်ဒါန့ၣ်ဒီး တၢ်ဝဲန့ၣ်တမ့ၢ်တၢ်လၢအကလဲၤထီၣ်လဲၤထီလၢပပှၤကလုာ်အတၢ်မိၣ်န့ၢ်သးလီ အတၢ်မုၢ်လၢ်ကွၢ်စိန့ၣ်ဒီး တမ့ၢ်တၢ်လၢအတုၤဘၣ်. ဟဲတစိၤဒီးကဘၣ်ကွၢ်ဆၢၣ်မဲာ်တၢ် ဟဲခံစိၤဒီးကဘၣ်ကွၢ်ဆၢၣ်မဲာ် ဟဲတစိၤဒီးကဘၣ်သံ ဟဲတစိၤဒီးကဘၣ်ပှၢ် ဟဲတစိၤဒီးကဘၣ်ဒုး ဟဲတစိၤဒီးကဘၣ်ဟီၣ် ဟဲတစိၤဒီးကဘၣ်သးဝံၤလီၤဒိဒီးတၢ်လီၤ. မ်တၢ်သုတမၤယပှၤကလုာ်လၢဒ်န့ၣ်တက့ၢ်. ပာ်သူၣ်ပာ်သးသကိးက့ၤန့ၣ်တက့ၢ်နီၤ. ယတၢ်တဲတၢ်အါတစှၤလၢနၣ်ရံၣ်ဝဲအံၤ ကစၢ်ယွၤကဆိၣ်ဂ့ၤ ပပှၤကလုာ်ဒိၣ်ပၢၢ်လၢအဆံးကတၢၢ် ပှၤဒိကနၣ်တၢ်ဖိကိးဂၤ ဒီးယွၤကဆိၣ်ဂ့ၤဘၣ်ကီၢ်သူလ့ၤ ဒီးတကတီၢ်ဃီယွၤကဆိၣ်ဂ့ၤဘၣ်စ့ၢ်ကီးကီၢ်အမဲရကၤန့ၣ်တက့ၢ်. တၢ်ဘျုးလီၤ.